တၢ်တဲလီၤတၢ်အဆၢဒိၣ် 3 အဆၢဖိ 11, စံၣ်တဲၤတဲလီၤတၢ်အဆၢဒိၣ် 3 အဆၢဖိ 11, ယွၤမၤကယဲၢ်တၢ်ခဲလၢာ်အိၣ်ဒီးအဃံအလၤလၢအကတီၢ်ဒၣ်ဝဲ, ဒီးပာ်တၢ်အထူအယိာ်လၢအသးကံၢ်ပူၤ, ဘၣ်ဆၣ်ဒီး တၢ်လၢယွၤမၤဝဲလၢအခီၣ်ထံး ပၢၢ်လၢအကတၢၢ်န့ၣ် ပှၤကညီအနၢ်တပၢၢ်ဘၣ်နီတဂၤဘၣ်. မုၢ်ဂီၤနၣ်ရံၣ် ပှၤလၢအက့ၤခီအံၤနီၤပှၤတၢ်လဲၤခီဖျိတၢ်အုၣ်သး မ့ၢ်ဝဲဒၣ် ပသရၣ်မုၣ် ဖဲရံန့ၣ်လီၤ. အခဲအံၤန့ၣ် ဖံးလီၤက့ၤတၢ်ဆၢကတီၢ်လၢအဝဲစုပူၤလၢလၢပှဲၤပှဲၤန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. ဂီၤလၢအဂ့ၤကိးဒံနီၢ်ဂၤဒဲး, ဒိးန့ၢ်ဘၣ်တၢ်ခွဲးတၢ်ယာ် ခီဖျိလၢမိၢ်တၢ်အိၣ်ဖှိၣ်တဖုအံၤ အိၣ်ဒီးတၢ်ရဲၣ်တၢ်ကျဲၤ ခီဖျိလၢတၢ်အုၣ်အသး ဘၣ်ဃးဒီးကစၢ်ယွၤအတၢ်မၤဂ့ၤပှၤသ့ၣ်တဖၣ် ဒီးကစၢ်ယွၤအဘျုးအဖှိၣ်အတၢ်ဆိၣ်ဂ့ၤသ့ၣ်တဖၣ်အဃိသတးဒီး မ့ၢ်တၢ်ဆိၣ်ဂ့ၤလၢပဝဲသ့ၣ်တဖၣ်အဂီၢ် ဒီးလီၤဆီဒၣ်တၢ်မ့ၢ်တၢ်ဆိၣ်ဂ့ၤလၢယဂီၢ်န့ၣ်လီၤ. မ့ၢ်အဂ့ၢ်ဒ်လဲၣ် ခီဖျိလၢတၢ်ခွဲးတၢ်ယာ်တမံၤ တၢ်ရဲၣ်တၢ်ကျဲၤတမံၤအဃိသတးဒီး ပဝဲလၢအမ့ၢ်ကစၢ်ယွၤအဖိအလံၤ ကစၢ်ယွၤအစုတၢ်ဘၣ်တ့အထီသ့ၣ်တဖၣ်န့ၣ် ပသ့ၣ်ညါလီၤက့ၤဘၣ်ပသးလၢပတၢ်အိၣ်မူပူၤ တကတီၢ်ဘၣ်တကတီၢ်န့ၣ် လၢပဝဲမးဒီးကစၢ်ယွၤအဘျုးအဖှိၣ်အတၢ်ဆိၣ်ဂ့ၤသ့ၣ်တဖၣ်န့ၣ်လီၤ. ဒီးပသ့ၣ်ညါဘၣ်လၢခီဖျိလၢ တၢ်အုၣ်အသးဘၣ်ဃးဒီး ကစၢ်ယွၤအတၢ်မၤဂ့ၤပှၤသ့ၣ်တဖၣ်အံၤအဃိသတးဒီး ပသ့ၣ်ညါလီၤဘၣ်က့ၤပသးလၢပတၢ်အိၣ်မူအံၤ ပတမ့ၢ်တၢ်နီတမံၤဘၣ်. မ့ၢ်ဝဲဒၣ်လၢ ကစၢ်ယွၤအတၢ်အဲၣ်ပှၤတခီတၢၤ ဒီးကစၢ်ယွၤအတၢ်အုၣ်က့ၤခီၣ်က့ၤပှၤခီဖျိလၢ ဖိသးဘိကစၢ်ယ့ၣ်ၡူးခရံာ်အဃိန့ၣ်လီၤ. တၢ်အံၤန့ၣ်မ့ၢ်ဝဲဒၣ် တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဖးဒိၣ်လၢ ပတဲအီၤတလၢာ် ပဂံၢ်ထီၣ်ဒွးထီၣ်အီၤတလၢာ်ဘၣ်န့ၣ်လီၤ. လၢပဝဲပတၢ်အိၣ်မူပူၤန့ၣ် လံာ်ပှၤစံၣ်တဲၤတဲလီၤတၢ်ပာ်ဖျါထီၣ်ဝဲဒၣ်လၢ တၢ်အခံအခါအိၣ်ဝဲလၢကယဲၢ်တၢ်တမံၤလၢ်လၢ်အဂီၢ် ဒီးအဆၢကတီၢ်လၢကယဲၢ်တၢ်ကူၣ်တၢ်ဖးလၢမူခိၣ်အဖီလာ်အဂီၢ်န့ၣ်လီၤ. တၢ်လၢမုၢ်တနံၤအံၤယွၤတ့ဝဲဒၣ်န့ၣ်လီၤ. ပကသူၣ်ဖှံသးညီဒီးသူၣ်ခုသးခုလၢအပူၤန့ၣ်လီၤ. တနံၤအံၤ လၢတၢ်အုၣ်အသး ဘၣ်ဃးဒီးတၢ်လဲၤခီဖျိသ့ၣ်တဖၣ်အဖီခိၣ်န့ၣ် ယနီၢ်ကစၢ်ဒၣ်ယဲ ဒ်လံာ်ပှၤစံၣ်တဲၤတဲလီၤပာ်ဖျါထီၣ်ဝဲဒၣ်လၢ အကတီၢ်အိၣ်ဝဲဒၣ်လၢ အကတီၢ်အိၣ်ဝဲဒၣ်တကတီၢ်ဘၣ်တကတီၢ်န့ၣ်လီၤ. ပမ့ၢ်ဖးဖဲပှၤစံၣ်တဲၤတဲလီၤတၢ်ဆၢဒိၣ် 3 ဒီးပကဖးသကိးစးထီၣ်ဖဲ 2 ဒီးဆူညါန့ၣ်လီၤ. အကတီၢ်လၢပှၤအိၣ်ဖျဲၣ်အဂီၢ်, အကတီၢ်လၢပှၤကသံအဂီၢ်, အကတီၢ်လၢသူၣ်တၢ်အဂီၢ်, ဒီးအကတီၢ်လၢထဲးကွံာ်တၢ်လၢအသူၣ်အသးအဂီၢ်, အကတီၢ်လၢတၢ်မၤသံတၢ်အဂီၢ်, ဒီးအကတီၢ်လၢတၢ်မၤဘျါက့ၤအဂီၢ်, အကတီၢ်လၢတၢ်မၤလီၤပှီၢ်တၢ်အဂီၢ်, ဒီးအကတီၢ်လၢတၢ်မၤထီၣ်က့ၤတၢ်အဂီၢ်, အကတီၢ်လၢတၢ်ဟီၣ်အဂီၢ်, ဒီးအကတီၢ်လၢတၢ်နံၤအဂီၢ်, အကတီၢ်လၢတၢ်သးအုးအဂီၢ်, ဒီးအကတီၢ်လၢတၢ်ဂဲၤကလံၤအဂီၢ်, အကတီၢ်လၢတၢ်ကွံာ်တ့ၢ်ကွံာ်လၢာ်အဂီၢ်, ဒီးအကတီၢ်လၢတၢ်ပာ်ဖှိၣ်လၢာ်အဂီၢ်, အကတီၢ်လၢပှၤကဖိးလိာ်သးအဂီၢ်, ဒီးအကတီၢ်လၢပှၤဖိးလိာ်သးကဆိတ့ၢ်အဂီၢ်, အကတီၢ်လၢပှၤကဃုန့ၢ်တၢ်အဂီၢ်, ဒီးအကတီၢ်လၢတၢ်ကဟါမၢ်အဂီၢ်, အကတီၢ်လၢပှၤဟံးဃာ်တၢ်အဂီၢ်, ဒီးအကတီၢ်လၢပှၤကကွံာ်တ့ၢ်ကွံာ်တၢ်အဂီၢ်, အကတီၢ်လၢပှၤကဖီတၢ်အဂီၢ်, ဒီးအကတီၢ်လၢပှၤကဆးတၢ်အဂီၢ်, အကတီၢ်လၢပှၤကအိၣ်ဘီၣ်ကလာ်အဂီၢ်, ဒီးအကတီၢ်လၢပှၤကကတိၤတၢ်အဂီၢ်, အကတီၢ်လၢပှၤကအဲၣ်တၢ်အဂီၢ်, ဒီးအကတီၢ်လၢပှၤကသးဟ့တၢ်အဂီၢ်, ဒီးအကတီၢ်လၢတၢ်ကဒုးသုးအဂီၢ်, ဒီးအကတီၢ်လၢတၢ်အိၣ်ဃူအိၣ်ဖိးအဂီၢ်န့ၣ်လီၤ. ပှၤလၢအမၤတၢ်န့ၣ်ကဘၣ်ဘျုးလၢအမၤတၢ်တုၤ အမၤဘှံးအသးအဃိန့ၣ်လၢမနုၤတမံၤလဲၣ်. တၢ်အံၤန့ၣ်မ့ၢ်ဝဲဒၣ် လံာ်ပှၤစံၣ်တဲၤတဲလီၤတၢ်ပာ်ဖျါဝဲထီၣ်ဝဲဒၣ်န့ၣ်လီၤ. ဒီးပမ့ၢ်ကွၢ်လံာ်စီဆှံ ဒီးတဆၢအံၤန့ၣ် ပာ်ဖျါထီၣ်ဝဲဒၣ် စးထီၣ်လၢပဝဲပတၢ်အိၣ်မူ, စးထီၣ်လၢပအိၣ်လၢပမိၢ်ဒၢလီၢ်ပူၤ တုၤတဆီတဆီပအိၣ်ဖျဲၣ်ထီၣ်တုၤလၢ ပတၢ်အိၣ်မူပတၢ်လဲၤခီဖျိ ဒ်ပသးအနံၣ်အလါအိၣ်ဝဲဒၣ်အသိးစ့ၢ်ကီးန့ၣ်လီၤ. ဒီးပမ့ၢ်ကွၢ်က့ၤယနီၢ်ကစၢ်ဒၣ်ဝဲ ယမ့ၢ်ဝဲဒၣ် ဖိမုၣ်အဒိၣ်တဂၤန့ၣ်လီၤ. ဒီးမ့ၢ်ဝဲလၢဖိမုၣ်အဒိၣ်အဃိသတးဒီး မိၢ်ပၢ်သ့ၣ်တဖၣ် ဖံဖုသ့ၣ်တဖၣ် အဲၣ်ယၤဒိၣ်မးန့ၣ်လီၤ. ဒီးယမ့ၢ်ဘၣ်ကွၢ်က့ၤန့ၣ် ယမိၢ်က့ၤတဲက့ၤယၤမ့ၢ်နီၤ, ဖဲလၢယမိၢ်ဆံးစၢ်ထီၣ်ယၤဝံၤ တနွံန့ၣ် ယပၢ်န့ၣ် အဝဲဖီဝဲဒၣ်ကသူ, ဖီအီၣ်ဝဲဒၣ်ထိၣ်ဒ့ၣ်ညၣ်, ဒီးဖဲန့ၣ်ဆၢကတီၢ်န့ၣ် တၢ်နၢဃိအိၣ်လၢအဝဲအနီၢ်ကစၢ်လိၤမ့ၢ်နီၤ. ဖဲန့ၣ်ဆၢကတီၢ်န့ၣ် အဝဲက့ၤအဲၣ်ဂၤအဲၣ်ကွံယၤလၢပ့ၢ်ပီၢ်ပူၤ, ဒီးတုၤလၢမုၢ်နၤခီအဆၢကတီၢ်န့ၣ် ယနီၢ်ကစၢ်ဒၣ်ယဘ့ၣ်ကိၢ်, ဒီး ယဘ့ၣ်ကိၢ်ဒီးယလိာ်ကသါမ့ၢ်နီၤ, တုၤဒၣ်လဲာ်တၢ်ထီၣ်ယၤမ့ၢ်, တၢ်ထီၣ်ယၤ, ဒီးယမိၢ်တဲယကိးန့ၣ်ဝံၤတခီမ့ၢ်နီၤ, ယကိးဝံၤတခီဒီးအဝဲဆိကမိၣ်ဝဲဒၣ်လၢ ယကသံလီၤမ့ၢ်နီၤ. ဘၣ်ဆၣ်သနာ်က့န့ၣ် သးဃ့ဘါထုကဖၣ်လၢဖိမုၣ်အဒိၣ်တဂၤ, ဖိမုၣ်အဒိၣ်အံၤမ့ၢ်နီၤ, မ့ၢ်ဝဲဒၣ်ကစၢ်ယွၤအတၢ်ဟ့ၣ်အဃိသတးဒီး မ့ၢ်ဘၣ်ကစၢ်ယွၤအသးဒီးကစၢ်ကပာ်မူန့ၣ်လီၤ. ဒီးလၢခံန့ၣ်မ့ၢ်ဘၣ်တဲလၢအဖုၣ်န့ၣ် ယတသံဘၣ်, ယအိၣ်ဆူၣ်က့ၤဝဲဒၣ် တုၤမုၢ်မဆါတနံၤအံၤစ့ၢ်ကီးန့ၣ်လီၤ. ပမ့ၢ်ဘၣ်ကွၢ် ပဝဲလၢအကတီၢ်တကတီၢ်ဘၣ်တကတီၢ်န့ၣ် ကစၢ်ယွၤအိၣ်ဒီးပှၤ ဒ်ပမ့ၢ်ဝဲဒၣ် တၢ်ဘၣ်တ့အထီကတၢၢ်တဖၣ်အသိးစ့ၢ်ကီးန့ၣ်လီၤ. ဒီးပကသ့ၣ်ညါဘၣ်လၢ တၢ်လဲၤခီဖျိအိၣ်တကတီၢ်ဘၣ်တကတီၢ် ဒီးပဒိၣ်ထီၣ်တဆီဘၣ်တဆီ ဒီးစးထီၣ်ဖဲ 91 ဘိၣ်ကလ့အယံၤအခံန့ၣ် ဖဲန့ၣ်အခါယဒီပုၢ်ဝဲၢ်အိၣ်သၢဂၤ ဒီးပမ့ၢ်ဘၣ်ကွၢ်ဖဲန့ၣ်အဆၢကတီၢ်န့ၣ် ပဘၣ်ဃ့ၢ်မ့ၢ်နီၤ, ပဘၣ်ဃ့ၢ်, ပှၤမ့ၢ်တဲဝဲလၢ က့ၤအိၣ်လၢသဝီပူၤဒီးပက့ၤ, ပှၤမ့ၢ်တဲဝဲလဲၤလၢပှၢ်ပူၤဒီးပလဲၤမ့ၢ်နီၤ. ဖဲန့ၣ်အဆၢကတီၢ်န့ၣ် ဘၣ်လၢတၢ်စူၤအဆၢကတီၢ်ဒီး ပဘၣ်ဃ့ၢ်တထီဃ့ၢ်တလီၤ ဃ့ၢ်တထီဃ့ၢ်တလီၤမ့ၢ်နီၤ. ပမ့ၢ်ဃ့ၢ်ဒီးကဘီယူၤသ့ၣ်တဖၣ်န့ၣ်န့ၣ် ယူၤလၢပဖီခိၣ်မ့ၢ်နီၤ. တၢ်လဲၤခီဖျိအံၤန့ၣ်န့ၣ် ပလဲၤခီဖျိဘၣ်လၢပနီၢ်ဆံးအဆၢကတီၢ် ဒီးလၢခံန့ၣ် တၢ်ဆၢကတီၢ်အိၣ်ဝဲဒၣ်လၢ တၢ်ဟ့ၣ်လီၤတၢ်ကလုၢ်လၢ ပတဘၣ်အိၣ်လၢသဝီပူၤ ပတဘၣ်အိၣ်လၢပှၢ်ပူၤနီတဂၤလၢၤဘၣ်, ပကဘၣ်သုးပလီၢ်သုးကျဲမ့ၢ်. ဖဲန့ၣ်အဆၢကတီၢ်န့ၣ် ယမိၢ်ယပၢ်သ့ၣ်တဖၣ်န့ၣ်န့ၣ် ယပၢ်န့ၣ် အဝဲယိးထီၣ်ဝဲဒၣ် ဃုသၣ်မ့ၢ်နီၤ, ဃုသၣ်တထၢၣ်. မ့မ့ၢ်ယမိၢ်န့ၣ်န့ၣ် တွံၢ်လီၤယစုဒီးစိာ်ဝဲဒၣ်အဖိအဆံးဖိတဂၤ, ဒီးဖဲန့ၣ်ဆၢကတီၢ်န့ၣ် ပဟးထီၣ်လီၤ. ဒီးလၢဟံၣ်န့ၣ်အိၣ်တ့ၢ်လၢယပုၢ်အခၢၣ်သးဖိတဂၤမ့ၢ်နီၤ. ဖဲန့ၣ်ဆၢကတီၢ်န့ၣ် ပတသ့ၣ်ညါလၢ ယမိၢ်သးတသ့ၣ်နီၣ်အသးလၢအဖိအိၣ်တ့ၢ်တဂၤအီၤမ့ၢ်နီၤ. ဒီးဖဲန့ၣ်ဆၢကတီၢ် ပလဲၤတုၤလၢထံကျိကပၤဒီး သုးဖိတဂၤန့ၣ်န့ၣ် အဝဲသ့ၣ်အခိးတၢ်မ့ၢ်နီၤ, ဒီးဟဲတဲဝဲဒၣ်လၢ လၢဟံၣ်န့ၣ်ဖိသၣ်အိၣ်တ့ၢ်တဂၤဒံးဒီး အန့ၣ်မး ယမိၢ်သ့ၣ်နီၣ်သးလၢအဖိအိၣ်တ့ၢ်မ့ၢ်နီၤ. ဒီးပမ့ၢ်ကွၢ်က့ၤတၢ်လဲၤခီဖျိအံၤန့ၣ် ပတဘၣ်အိၣ်လၢပတၢ်အိၣ်တၢ်ဆိးအလီၢ်ဘၣ်, ပကဘၣ်သုးပလီၢ်သုးကျဲအဃိသတးဒီး ပှၤတနီၤနီၤန့ၣ်ထီၣ်လၢကဘီပူၤ ထီၣ်လၢချံပူၤ လံအဝဲသ့ၣ်ကလဲၤဝဲတၢ်လီၢ်အသိးနီၤ. မ့မ့ၢ်ပဝဲ ဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ် ပထီၣ်တၢ်လီၢ်တတီၤဒီး ဒ်တၢ်ဆှၢပှၤအသိးမ့ၢ်နီၤ, ဒ်တၢ်ရဲၣ်တၢ်ကျဲၤဝဲအသိးဒီး တၢ်ဆှၢပှၤဒီး ပဃ့ၢ်ဝဲဒၣ်တဆီတဆီ, ဒီးပမ့ၢ်ဘၣ်ကွၢ်က့ၤလၢအကတၢၢ်န့ၣ်န့ၣ် ယဖံဒီးပဘူးတ့ၢ်ဆွေမျိုးတနီၤန့ၣ် ဘၣ်လၢအိၣ်ဝဲဒၣ်လၢတၢ်ပာ်ဖှိၣ်အလီၢ် စုစည်း မ့ၢ်နီၤ. မ့မ့ၢ်ပဝဲဟံၣ်ဖိဃီဖိတခီန့ၣ်န့ၣ် ပတလဲၤအိၣ်ဘၣ်လၢ စုစည်း ဘၣ်. ဒီးဖဲတၢ်မုၢ်လီၤက့ၤအဆၢကတီၢ်န့ၣ် ပသဝီဒုးပဟဲက့ၤတဘူၣ်ဘၣ်နီၤ, မ့ၢ်လၢ သုးခိၣ်သုးသ့ၣ်တဖၣ် အဝဲသ့ၣ်ဟဲပာ်လီၤဝဲဒၣ်အစခန်းမ့ၢ်နီၤ, ဟဲပာ်လီၤဝဲအစခန်းဒီး ဟဲအိၣ်ဝဲလၢသုးခိၣ်သုးနၢ် ဒီးအပှၤ ဒီးမၤလီၤဝဲအကရၢၢ်ဖးဒိၣ်အံၤ ဒီးမ့မ့ၢ်ပဟံၣ်န့ၣ် သုးခိၣ်ဟဲအိၣ်ဝဲနီၤ, သုးခိၣ်ဝဲန့ၣ်န့ၣ် ဟဲအိၣ်ဝဲလၢအမါခံဂၤ ဒီးအဖိအလံၤသ့ၣ်တဖၣ်မ့ၢ်နီၤ. အန့ၣ်န့ၣ် မ့မ့ၢ်ပဝဲသ့ၣ်တဖၣ်န့ၣ်န့ၣ် ပတလဲၤအိၣ်ဘၣ် စုစည်း ဘၣ်, ပဘၣ်လဲၤအိၣ်လၢသဝီလၢအခဲ ယဒိၣ်ထီၣ်သဝီဝဲန့ၣ်အလီၢ်န့ၣ်လီၤ. ပဟဲအိၣ်က့ၤလၢသဝီန့ၣ် ဟံးလိာ်တၢ်အိၣ်ဖှိၣ်လၢဘၣ်တၢ်ကိးအီၤလၢသပံၣ်ကိန့ၣ်လီၤ. ဒီးပတၢ်အိၣ်တၢ်ဆိးအလီၢ်န့ၣ် ပှၤသ့ၣ်ညါအါဒၣ်တၢ်တက့ၢ်ဒီး ဘိၣ်ကလ့မ့ၢ်နီၤ, ဘိၣ်ကလ့န့ၣ်မ့ၢ်ဝဲဒၣ် တၢ်လီၢ်အိၣ်ဝဲဒၣ်ကဝီၤသၢကဝီၤ, ဘိၣ်ကလ့လး လၢဘၣ်တၢ်သ့ၣ်ညါလၢကးသမံၣ်ကဝီၤ, ဘိၣ်ကလ့ထး လၢမ့ၢ်ဝဲဒၣ် သံဖြူ ဘိၣ်ကလ့ထး ဒီးဘိၣ်ကလ့ပီၣ်လဲၣ်အန့ၣ် မ့ၢ်ဝဲဒၣ်လၢအမၤသ့အဆါမ့ၢ်နီၤ, တၢ်လီၢ်န့ၣ်လီၤ. အဃိသတးဒီး ပမ့ၢ်ကွၢ်က့ၤလၢ ပလၢ ပတအိၣ်ဘၣ်လၢ စုစည်း အဃိသတးဒီး ပဘၣ်ကတဲာ်ကတီၤန့ၢ်တၢ်အီၣ်လၢပဘူးတံၢ်ဆွေမျိုး ပဖံပဖုသ့ၣ်တဖၣ်အဂီၢ်နီၤ, အဝဲသ့ၣ်န့ၣ် ပှၤမၤဖၠးလ့ဖၠး ဒီးတၢ်အီၣ်တၢ်အီသ့ၣ်တဖၣ်န့ၣ်န့ၣ် ပှၤသိးတန့ၢ်ဘၣ်နီၤ, နဘၣ်ဃုသိး, အဃိသတးတၢ်ကီတၢ်ခဲအိၣ်ဝဲဒၣ်အါမးန့ၣ်လီၤ. ဘၣ်ဆၣ်သနာ်က့န့ၣ် မ့ၢ်လၢကစၢ်ယွၤအဘျုးအဖှိၣ်အတၢ်ဆိၣ်ဂ့ၤအဃိသတးဒီး ပတသံဘၣ်မ့ၢ်နီၤ, ပတသံဘၣ်ဒီး ပတၢ်လဲၤခီဖျိတကတီၢ်ဘၣ်တကတီၢ် ပှဲၤဝဲမးဒီးကစၢ်ယွၤအဘျုးအဖှိၣ်တၢ်ဆိၣ်ဂ့ၤ, ဒီးပမ့ၢ်ကွၢ်က့ၤန့ၣ် ယမိၢ်န့ၣ် ဖဲအဝဲဃ့ၢ်န့ၣ် စိာ်ဝဲဒၣ်ကူကါတဘ့ၣ်ခံဘ့ၣ်ဒီး အဝဲစိာ်ဝဲဒၣ်ကးကံတဘ့ၣ်မ့ၢ်နီၤ, ထးရံၣ်မ့ၢ်နီၤ, ကဘၣ်စိာ်တၢ်မနုၤလဲၣ် အဝဲတသ့ၣ်ညါဘၣ်, စိာ်လီၤဝဲဒၣ်ထးရံၣ်တဘ့ၣ်, လၢအဂီၢ်န့ၣ်မ့ၢ်တၢ်ကဲဘျုးမနုၤလဲၣ်လၢပတသ့ၣ်ညါအီၤမ့ၢ်နီၤ. အဃိသတးန့ၣ် ဒ်သိးလၢအပူၤကွံာ် တၢ်မၤအသးဒီးပအိၣ်လၢဝ့ၢ်တကူၣ်ဒီး ပာ်ဖှိၣ်တဃာ်တၢ်လၢအရ့ဒိၣ်သ့ၣ်တဖၣ်ဒီး ယပာ်ဖှိၣ်တၢ်တခါတခါ ယဖုမုၢ်အဂီၢ်လၢကိၣ်လိာ်, ယဖုမုၢ်အဂီၢ်လၢကသံၣ်ဖီၣ်လိာ်, ယဖုမုၢ်အဂီၢ်လၢတၢ်ကူတၢ်ကၤလိာ်, ထဲယပာ်ဖှိၣ်န့ၣ် ယထၢၣ်အိၣ်နွံဖျၢၣ်, ယထၢၣ်အိၣ်နွံဖျၢၣ်ဘၣ်, သရၣ်န့ၣ်တဲယၤ, တမ့ၢ်ဝဲ နပာ်ဖှိၣ်နထၢၣ်နွံဖျၢၣ် နကလဲၤ တၢ်မံမၤအသးန့ၣ် နကဃ့ၢ် နကလဲၤအိၣ်ဖဲလဲၣ်. ယနီၢ်ကစၢ်ဒၣ်မ့ၢ်ယတၢ်ကတဲာ်ကတီၤယသးမ့ၢ်နီၤ, ဒီးယမ့ၢ်ကွၢ်က့ၤဒီး လၢအတခီန့ၣ် လၢလီၤနံၤမ့ၢ်နီၤ, ဘၣ်ဆၣ်သနာ်က့န့ၣ် ဒ်ဟီၣ်ခိၣ်ဖိအန့ဆၢၣ်အသိးန့ၣ် ပဆိကမိၣ်သးလၢတၢ်သ့ၣ်တဖၣ်န့ၣ် ပစိာ်ကန့ၢ်မ့ၢ်နီၤ, အနီၢ်နီၢ်န့ၣ် တၢ်မံကဲလီၤသးအနီၢ်နီၢ်န့ၣ် ပစိာ်တၢ်မနုၤမးတန့ၢ်ဘၣ်မ့ၢ်နီၤ. အဃိသတးန့ၣ် တၢ်လဲၤခီဖျိ လၢပဝဲတဂၤဘၣ်တဂၤန့ၣ်လီၤ. ဒီးဖဲန့ၣ်ဆၢကတီၢ် တုၤပဒိၣ်လီၤတသီဘၣ်တသီဝံၤဒီး ဖဲန့ၣ်ဆၢကတီၢ်န့ၣ် ယဒီပုၢ်ဝဲၢ်အိၣ်နွံဂၤ, ဒီပုၢ်ဝဲၢ်အါထီၣ်တသီဘၣ်တသီနီၤ, ယဒီပုၢ်ဝဲၢ်အိၣ်နွံဂၤဒီး ဖဲန့ၣ်ဆၢကတီၢ်န့ၣ် ယအိၣ်တမုာ်, ယအိၣ်တမုာ်ဒီး မ့ၢ်ပသဝီန့ၣ်ကဘၣ်တူၢ်လိာ်ဝဲဒၣ် သးစၢ်တၢ်မၤလိမ့ၢ်နီၤ, သးစၢ်တၢ်မၤလိဒီး ပအိၣ်တမုာ်ဒီး ယစးထီၣ်အိၣ်တမုာ် တသီတသီ ယပုၢ်ယအိၣ်တမုာ် ပဒီပုၢ်ဝဲၢ်နွံဂၤန့ၣ် ပအိၣ်တမုာ်ကိးဒံနီၢ်ဂၤဒဲးလီၤ. တဘျီပလိန့ၣ်ကိၢ်ကဖး ပတသ့ၣ်ညါလီၤက့ၤပသးဒ်န့ၣ် သးမ့ၢ်အိၣ်ဝဲဘၣ်နီၤ. ဖဲန့ၣ်ဆၢကတီၢ်န့ၣ် ဘၣ်လၢယမုၢ်ဂၤ ယဖါတံၢ်တဂၤသးကဖျီအသး ဒီးပကဘၣ်လဲၤဝဲဒၣ် ယမိၢ်န့ၣ် မ့ၢ်လၢ မ့ၢ်ဝဲဒၣ်ဝဲၢ်အဒိၣ်အဃိသတးန့ၣ် ကဘၣ်လဲၤတၢ်ဖျီ, ဒီးဖဲန့ၣ်ဆၢကတီၢ်န့ၣ် ကဘၣ်ပာ်တ့ၢ်ပဝဲဒီပုၢ်ဝဲၢ်သ့ၣ်တဖၣ်လၢအဝဲတသ့ၣ်ညါဝဲဒၣ်ဘၣ်. အဃိသတးန့ၣ် ကိးဒီးပဒီပုၢ်ဝဲၢ်သ့ၣ်တဖၣ် ဒီးပလဲၤလၢယဖံသဝီလၢ ဖဲမ့ၢ်က ပဘၣ်ဃ့ၢ်လၢသုးခိၣ်ဟဲအိၣ်လၢပဟံၣ်န့ၣ်မ့ၢ် ဖဲသဝီန့ၣ်ပလဲၤဒီး တၢ်ဒိးတ့တၢ်ဒိးဖျီ ဂီၤခီန့ၣ်ကစးထီၣ်လီၤ. အဟါန့ၣ်လၢယပူၤပိာ်မုၣ်လၢ အိၣ်တဆူၣ်နီၤ လၢခံ တၢ်ဒိးတ့ဒိးဖျီဝံၤ အဟါဝဲန့ၣ်ဒီး ယပူၤပိာ်မုၣ်န့ၣ် အဝဲ အသးကိၢ်အူလ့လူအသး အတၢ်ကိၢ်အဝဲတသ့ၣ်ညါလီၤအသးဘၣ်နီၤ. ဖဲန့ၣ်ဆၢကတီၢ်လၢ ဘၣ်ဃးဒီးပကဘၣ်ဆှၢအီၤလၢတၢ်ဆါဟံၣ်လၢပတသ့ၣ်နီၣ်ပသးဘၣ်နီၤ မ့ၢ်လၢတၢ်မၤအါဆၢကတီၢ် ဖဲန့ၣ်ဆၢကတီၢ်မ့ၢ်ဘၣ်ကတဲလၢအဖုၣ်န့ၣ် ယပူၤပိာ်မုၣ်န့ၣ် အဝဲန့ၣ်န့ၣ် တူၢ်ဝဲတန့ၢ်လၢၤဘၣ်ဘၣ်နီၤ ဒီးနၢ်ဟူဘၣ်ပၢ်အိၣ်လၢမူခိၣ်အတၢ်ကိးအီၤန့ၣ်လီၤ. ဖဲန့ၣ်ဆၢကတီၢ်န့ၣ် မ့ၢ်ဝဲဒၣ်တၢ်ကီတၢ်ခဲလၢပဝဲဟံၣ်ဖိဃီဖိအဂီၢ်န့ၣ်လီၤ. မ့ၢ်လၢပဒီပုၢ်ဝဲၢ်သ့ၣ်တဖၣ်ပအိၣ်တဆူၣ်ခဲလၢာ်အဃိသတးန့ၣ် ပှၤပာ်ဝဲ ပှၤတပာ်ဝဲဒ်သိးသိး ပှၤပာ်ဝဲတဂၤ ခံဂၤန့ၣ်တဟံၣ် ခံဂၤန့ၣ်တဟံၣ်ဘၣ်နီၤ လၢပဘူးတံၢ်ဆွေမျိုးအဟံၣ် ဒီးဖဲန့ၣ်ဆၢကတီၢ်န့ၣ် ယပၢ်န့ၣ် အဝဲန့ၣ် ပာ်အသးတသ့ဘၣ်မ့ၢ်နီၤ တၢ်လၢပမ့ၢ်ဘၣ်တဲပှၤပိာ်ခွါတဆၢန့ၣ်န့ၣ် ဘၣ်တၢ်တ့အီၤလၢဟီၣ်ခိၣ်ကမူၣ်ဒီး မ့ၢ်ဘၣ်သိၣ်လၢထံဝံတစဲးဒီးသ့ၣ်လီၤပှံာ်လီၤနီၤ. မ့မ့ၢ်ပိာ်မုၣ်သ့ၣ်တဖၣ်န့ၣ် ဘၣ်တၢ်တ့အီၤလၢဂုၢ်ဃံတဘီ အဝဲသ့ၣ်အိၣ်ဒီးအဂံၢ်အဘါ တၢ်လဲၤခီဖျိမ့ၢ်ဝဲထဲလဲၣ်ထဲလဲၣ်သနာ်က့န့ၣ် အဝဲသ့ၣ်တူၢ်ဝဲန့ၢ်ဘၣ်နီၤ. တဘျီယမိၢ်န့ၣ် အဝဲအမဲာ်ထံတလီၤနီတဖီဘၣ်. ဒီးဖဲန့ၣ်ဆၢကတီၢ်န့ၣ် ဖဲယပူၤပိာ်မုၣ်ဂုာ်အသးဆၢကတီၢ်န့ၣ် ယပၢ်ဟဲကိးယၤတဲနပူၤန့ၣ် ယ့ၢ်တ့ၢ်န့ၣ်ဒီး ဖဲန့ၣ်ဆၢန့ၣ် ယတသ့ၣ်ညါအခီပညီဒီး ယထံၣ်ပှၤဃီဒီး ယပူၤတဂၤန့ၣ် ယလဲၤဖီၣ်ကွၢ်အစုအခီၣ်မ့ၢ်နီၤ အစုခီၣ်ခုၣ်တလၢ အစုမုၢ်ဖံအံၤမ့ၢ်နီၤ ဒီးအစု ဖဲန့ၣ်ဆၢကတီၢ်န့ၣ် ယဲလၢယတသ့ၣ်ညါလၢတၢ်ကမၤအသးဘၣ်. ဒီးလၢခံတဆီဘၣ်တဆီဒီး ပသ့ၣ်ညါဘၣ်လၢတၢ်လဲၤခီဖျိအံၤန့ၣ်န့ၣ် မ့ၢ်တၢ်သးတမုာ်လၢမိၢ်ပၢ်ဒီပုၢ်ဝဲၢ်သ့ၣ်တဖၣ်အဂီၢ်ဒီး ယပၢ်န့ၣ် အဝဲပာ်အသးတသ့ဘၣ် အဝဲန့ၣ် ယတထံၣ်ဘူး တၢ်လဲၤတၢ်မၤအသးဒ်အဃိသတးန့ၣ် ယပၢ်န့ၣ်ပာ်အသးတသ့ဘၣ် ဒီးအဝဲဆိကမိၣ်ဝဲဒၣ်လၢ ယဖိမုၣ်အံၤတအိၣ်လၢၤဒီး ယကဘၣ်စံးအိးထီၣ်န့ၢ်ပဲတြီလၢဟံၣ်ဘၣ်နီၤ လၢဟံၣ်အံၤန့ၣ်န့ၣ် မ့ၢ်လၢ တၢ်မၤလိအိၣ်အဃိသတးဒီး ပှၤသးစၢ်သ့ၣ်တဖၣ်န့ၣ် ပဘၣ်တူၢ်လိာ်ဘၣ်နီၤ ဒီးပပာ်တ့ၢ်လၢပှၤသမူယမုၢ်ဂၤသ့ၣ်တဖၣ် ဒီးအဝဲတဲလၢ ပှၤမံဘၣ်ပသးတနၣ်ရံၣ်အဆၢကတီၢ်ဘၣ်နီၤ သးဖိမုၣ်န့ၣ်ကစ့ၢ်ထီၣ်လၢဟံၣ်ဖီခိၣ်န့ၣ် က့ၤထီၣ်ဝဲတပာ်ဘၣ် သးကဘၣ်က့ၤအိးထီၣ်န့ၢ်ပဲတြီ အဝဲတဂၤန့ၣ်န့ၣ် ဂံၢ်ဂုာ်သးမ့ၢ်နီၤ. ဖဲန့ၣ်ဆၢကတီၢ်န့ၣ် ယမိၢ်န့ၣ် ဖဲန့ၣ်အဖိန့ၣ် အိၣ်ဒၣ်ဆံးဆံးဖိလီၤ အိၣ်ဒၣ် 3 လါဖိလီၤ. တဘျီပမၤတဘၣ်ဘၣ်နီၤ ဒီးယဲယမ့ၢ်ဖိမုၣ်ဒိၣ်လီၤ ယတဲပၢ်ဧၢ သးဆိကမိၣ်ဧါဒီး လၢလံာ်စီဆှံပူၤန့ၣ်ဒီး စီၤယိၤဘးန့ၣ်နီၤ အဖိအလံၤသ့ၣ်တဖၣ်န့ၣ် ကစၢ်ယွၤကိးက့ၤအီၤခဲလၢာ်လီၤ. ဘၣ်ဆၣ်သနာ်က့န့ၣ်န့ၣ် အဝဲန့ၣ်လၢခံန့ၣ် ဒိးန့ၢ်ဘၣ်က့ၤအတၢ်ဆိၣ်ဂ့ၤနီၤ. အဝဲန့ၣ်န့ၣ် အမါတဲအီၤဒ်လဲၣ်ဒ်လဲၣ်သနာ်က့န့ၣ်န့ၣ် အဝဲန့ၣ်လၢတၢ်ပာ်သူၣ်ပာ်သး အဝဲတသးဒ့ဒီလၢကစၢ်ယွၤအပူၤဘၣ်ဒီးကစၢ်ယွၤဆိၣ်ဂ့ၤက့ၤအီၤန့ၣ်လီၤ. ယတဲအီၤဖဲန့ၣ်မးဒီး ယပၢ်န့ၣ်အိၣ်ဂၢၢ်ထီၣ်က့ၤဝဲ, အိၣ်ဂၢၢ်ထီၣ်က့ၤဝဲဒီးတုၤလၢမုၢ်ဆ့ၣ်ဝါထီၣ် သီသီပူၤဒီး အဝဲကက့ၤဝဲလီၤ. ဒီးကက့ၤဝဲဒီးအဝဲက့ၤဝဲလီၤနီၤ. က့ၤဒီးက့ၤတုၤလၢဟံၣ်န့ၣ် ဟးဃုအဖိမုၣ်, မ့ၢ်သးဖိမုၣ်ဟဲက့ၤဧါ, အနီၢ်နီၢ်အဖိမုၣ်ဝဲန့ၣ်န့ၣ် အိၣ်ပှၤပာ်ဂၤအစိၤလၢယဖံအသဝီလီၤဘၣ်နီၤ. ဒီးတၢ်ကီတၢ်ခဲအိၣ်ဝဲဒၣ်လၢ တၢ်လၢနအိၣ်ဘူးလၢပယီၤအသဝီန့ၣ် ပှၤအစိၤန့ၣ် နစိာ်ခီအဝဲသ့ၣ်အပျီတန့ၢ်ဘၣ်မ့ၢ်နီၤ. တဘျီဒီးပှၤဘၣ်ကျဲၤလၢခိၣ်နၢ်သ့ၣ်တဖၣ် လၢသုးသ့ၣ်တဖၣ်, ဒီးပှၤဘၣ်က့ၤစိာ်ဒီးလၢထံကျိဖိအိၣ် လၢထံကျိဖဲန့ၣ်ဂၤတၢ်ကိၢ်ခါဆၢကတီၢ်မ့ၢ်နီၤ. ပှၤက့ၤစိာ်လၢထံကျိဖိ ပှၤတဘၣ်ခီအဝဲသ့ၣ်အပျီဘၣ်မ့ၢ်နီၤ. အဃိသတးတၢ်လဲၤခီဖျိ ဒီးပမ့ၢ်ကွၢ်က့ၤ ဖဲန့ၣ်ဆၢကတီၢ်န့ၣ် တၢ်မၤလိအိၣ်အဆၢကတီၢ်ဒီး ပှၤအိၣ်ဝဲဒၣ်လၢပဟံၣ်စ့ၢ်ကီးန့ၣ် သူၣ်ဘီၣ်သးစၢ်သ့ၣ်တဖၣ်ဟဲအိၣ်နီၤ. ဒီးခီဖျိလၢတၢ်ကဲလီၤသးဒ်အဃိသတးန့ၣ်န့ၣ် ယပၢ်န့ၣ် အဝဲပာ်အသးတဘၣ်နီတစဲးဘၣ်နီၤ. ဘၣ်ဆၣ်သနာ်က့ ယမိၢ်န့ၣ်န့ၣ် အဝဲဃ့တၢ်ဂံၢ်တၢ်ဘါလၢကစၢ်ယွၤအအိၣ်ဒီး အဝဲန့ၣ်ပာ်သူၣ်ပာ်သးဒီး ကတီၤအသး ဒီးအဝဲန့ၣ်န့ၣ် ကဲထီၣ်ဝဲဒၣ်တၢ်ဂံၢ်တၢ်ဘါလၢပဝဲဖိလံၤသ့ၣ်တဖၣ်အဂီၢ် ဒ်သိးပတကဒံကဒါန့ၣ်နီၤ. တၢ်အံၤန့ၣ်မ့ၢ်ဝဲဒၣ်တၢ်လဲၤခီဖျိတခါစ့ၢ်ကီးန့ၣ်လီၤ. ဒီးပမ့ၢ်ကွၢ်လၢခံတခါန့ၣ် ဖဲ 2021 န့ၣ် ဖဲန့ၣ်ဆၢကတီၢ်န့ၣ် ယပုၢ်ပိာ်ခွါဖိတဂၤန့ၣ် အဝဲန့ၣ် အိၣ်တၢ်နုၢ်ထံမ့ၢ်နီၤ, အိၣ်တၢ်နုၢ်ထံဒီး ဂီၤခီ 3 နၣ်ရံၣ်န့ၣ် ယပၢ်န့ၣ် အဝဲကျဲညီတၢ်နုၢ်ထံဝံၤဒီး ယပၢ်န့ၣ် အဝဲဒုးအိၣ်ဖှိၣ်ဒီး အဝဲက့ၤမံဘၣ်အသး, မ့မ့ၢ်ယပုၢ်ပိာ်ခွါန့ၣ်န့ၣ် အဝဲ လိာ်ကွဲန့ၣ် ဖိသၣ်မါတအဲၣ်ဒိးမံဝဲန့ၣ် တုၤလၢပၢၢ်လီၤအဆၢကတီၢ်န့ၣ် အဝဲဒၣ်မၤဒၣ် မ့ၣ်အူဒီးဃိလီၤဝဲဒၣ် ကလးဂၤမ့ၢ်နီၤ, ဃိလီၤဝဲကလးဂၤဒီး ကလးဂၤန့ၣ်မ့ၣ်အူအီၣ်လီၤဒီး ပမံဘၣ်ပသးဘျီ, တမ့ၢ်ဝဲယခိၣ်သးဃံတဖျၢၣ် ကလးဂၤအခီၣ်ထံးန့ၣ် ပမံမ့ၢ် ပဝဲဒီပုၢ်ဝဲၢ်အပိာ်မုၣ်ဝံၤန့ၣ် ပမံဝဲဒၣ်ဒီး တမ့ၢ်ဝဲယခိၣ်တဖျၢၣ်ကိၢ်သွါ ယခိၣ်တဖျၢၣ်ကိၢ်သွါဘၣ်မနုၤလဲၣ်, လၢခံဂၤန့ၣ်န့ၣ် အိၣ် ပဖုပၢၢ်လီၤန့ၣ် မ့ၣ်အူကပျီလီၤအံၤမ့ၢ်နီၤ, ကပျီလီၤဒီး ဒီးပမံန့ၣ်ဘူးလိာ်သး ဖံးပီတဖျၢၣ်တဖျၢၣ်ဘူးလိာ်သးဘျီ, ဖဲန့ၣ်ဆၢကတီၢ်န့ၣ် ယပုၢ်ပိာ်မုၣ်သး တဲ တၢ်မနုၤကိၢ်အူလဲၣ် တၢ်မနုၤကိၢ်အူလဲၣ် ပကိးကလူမ့ၢ်နီၤ, လၢခံဂၤန့ၣ် နပၢၢ်လီၤန့ၣ် အိၣ်လၢမ့ၣ်အူဒီး ပဘၣ်ဃ့ၢ် ယပၢ်န့ၣ်ဃ့ၢ်တီၢ်ဃ့ၢ်တီၢ်ဝဲမ့ၣ်အူ တသ့ၣ်နီၣ်မၤ တသ့ၣ်နီၣ်မၤအိၣ်လၢယၣ်လုၢ်မ့ၢ်နီၤ, ဒီးအစုန့ၣ် အိၣ်ထဲမ့ၣ်အူလၢ် မ့ၣ်အူအီၣ်ဃာ်မ့ၢ်နီၤ, ပမ့ၢ်ကွၢ်တၢ်လဲၤခီဖျိအံၤစ့ၢ်ကီးန့ၣ် မ့ၢ်လၢကစၢ်ယွၤအဘျုးအဖှိၣ် အတၢ်အံးထွဲကွၢ်ထွဲပှၤအဃိသတးန့ၣ် ပတတုၤလၢတၢ်သံဘၣ်မ့ၢ်နီၤ, ပပူၤဖျဲးထီၣ်ဝဲဒၣ်လၢ မ့ၣ်အူကဖးအဖီလာ်အပူၤစ့ၢ်ကီးန့ၣ်လီၤ. ဒီးဒ်န့ၣ်အသိး ပမ့ၢ်ကွၢ်က့ၤလၢ တၢ်မၤအသးလၢပဝဲဟီၣ်ခိၣ်ဒီတဘ့ၣ်အဂီၢ် လၢပသ့ၣ်ညါဘၣ်လၢအမ့ၢ်ဝဲဒၣ် 2008 နာ်က့န့ၣ်လီၤ. နာ်က့အဆၢကတီၢ်န့ၣ်န့ၣ် ဖဲန့ၣ်ဆၢကတီၢ်ယထီၣ် BTh first year ဝံၤ ဒီးယကဘၣ်က့ၤထီၣ်ဝဲဒၣ် BTh second year, ယထီၣ်ခံနံၣ်ဝံၤဒီး ယကဘၣ်ထီၣ်သၢနံၣ်တနံၣ်အဂီၢ်န့ၣ်န့ၣ် ယထီၣ်ဝဲဒၣ်တၢ်မၤလိဒီး ယအိၣ်ဝဲဒၣ်ဖဲ MIT ပိာ်မုၣ်ကၠိဒွဲန့ၣ်လီၤ. ဖဲန့ၣ်ဆၢကတီၢ်န့ၣ် နာ်က့ကလံၤမုၢ်လီၤဒီး ဖဲန့ၣ်ဆၢကတီၢ်န့ၣ် တၢ်ဆဲးကျိးလၢ phone ဒီး တသ့အိၣ်ဘၣ်မ့ၢ်နီၤ. အဃိသတးဒီး ယဆိကမိၣ်သးလၢယဒီပုၢ်ဝဲၢ်ယဟံၣ်ဖိဃီဖိသ့ၣ်တဖၣ်န့ၣ် တမ့ၢ်ကအိၣ်လၢၤဘၣ်မ့ၢ်နီၤ. ဘၣ်ဆၣ်သနာ်က့န့ၣ် ပနၢ်ဟူက့ၤတၢ်ကစီၣ်တဆီဘၣ်တဆီ ယဘိဒီးယဒီပုၢ်ဝဲၢ်ဒီးတဘၣ်တၢ်မနုၤမးအိၣ်မ့ၢ်နီၤ. မ့ၢ်လၢကစၢ်ယွၤအဘျုးအဖှိၣ်တၢ်ဆိၣ်ဂ့ၤန့ၣ်လီၤ. ယပၢ်န့ၣ် အဝဲအိၣ်ဝဲဒၣ်လၢဟံၣ်ပူၤဒီး ပဟံၣ်န့ၣ် အဖီခိၣ်အဖီလာ်န့ၣ် ပမၤဂၤလၢအုး ဒီး ယပၢ်န့ၣ်ပဲဃာ်ပဲတြီဒီး ကးတံာ်ဃာ်ပဲတြီဒီး ကလံၤအူတၢ်စုန့ၣ်သ့ၣ်ညါဝဲ, ဒီးအဝဲတဆိကမိၣ်သးလၢထံဒိၣ်ဘၣ်. ဖဲန့ၣ်ဆၢကတီၢ်န့ၣ် ယပုၢ်သ့ၣ်တဖၣ်န့ၣ် မံလၢဟံၣ်ဖီခိၣ်တကထြၢ, ဒီး ပအိၣ် ယပၢ်တဲက့ၤဝဲဒၣ်အိၣ်ဝဲတုၤလၢ 8 နၣ်ရံၣ် 9 နၣ်ရံၣ်, ဖဲန့ၣ်ဆၢကတီၢ်န့ၣ် ယတခွါတဂၤန့ၣ် ဟဲအီၣ်လီၤပဲတြီမး ထံဟဲနုာ်လီၤဝီၤန့ၣ်ဝဲဒီး အဝဲ ယပၢ်န့ၣ်ဖုးဘၣ်မၤအသး, ဖုးမၤအသးဒီး ဃုသးန့ၣ်အိၣ်ပပာ်လၢခိန့ၣ် ပပာ်ဃုသးလၢ သ့ၣ်တၢ်ဘီအဖးဒိၣ်ဘၣ်နီၤ. ဖဲန့ၣ်ဆၢကတီၢ်န့ၣ် အဝဲမၤသ့ၣ်ညါဝဲဒၣ်လၢထံဟဲနုာ်လီၤဝီၤ, ထံဟဲနုာ်လီၤဝီၤ အဝဲသ့ၣ်နီၣ်သးလီၤမး မ့ၢ်ဃုသးန့ၣ် တၢ်ကဘၣ်ဒၢးဃာ်ဝီၤနီၤ, ဃုသးအိၣ်အဝဲန့ၣ်စ့ၢ်ဒီး တၢ်ကဘၣ်ဒၢးဃာ်, ဖဲန့ၣ်ဆၢကတီၢ်န့ၣ်ကွၢ်လီၤထံဘၣ်စီၣ်လၢာ်ဝီၤနီၤ, ဘၣ်အဝဲတဲတၢ်တၢ်လီၤဘှါ, ဒီးမ့မ့ၢ် ကိးကိးဖးကဒိၣ်အံၤတမူးန့ၣ်န့ၣ် အဝဲန့ၣ်အိၣ်ဖဲဟံၣ်ကပၤ, အဝဲန့ၣ်န့ၣ်ကၤလီၤန့ၣ် တကၤလီၤလၢဟံၣ်ဘၣ်, ကၤလီၤလၢဟံၣ်အကပၤဒီး ပပာ်ဝဲဒၣ်ထံသရ့ၣ်ဝီၤ, တၢ်မံစူၤခါန့ၣ် ပှၤဒီဃာ်မူခိၣ်ထံ, ထံသရ့ၣ်န့ၣ်န့ၣ် အိၣ်ဝဲဒၣ် အဖျၢၣ် 10 န့ၣ်န့ၣ် ကိးကိးကၤလီၤန့ၣ်န့ၣ် တကၤလီၤလၢထံသရ့ၣ်လိၤနီတဖျၢၣ်ဘၣ်, ထဲအဒ့ဝဲန့ၣ် ဆါဃာ်အီၤမ့ၢ်နီၤ. အဃိသတးန့ၣ် ပမ့ၢ်ကွၢ်က့ၤန့ၣ် ကစၢ်ယွၤအဘျုးအဖှိၣ်တၢ်ဆိၣ်ဂ့ၤအံၤန့ၣ် လီၤလိၢ်လီၤလးမးလၢပဝဲဟံၣ်ဖိဃီဖိ ဒူၣ်ဖိထၢဖိအဂီၢ်န့ၣ်လီၤ. ဒီးအဝဲသ့ၣ်လဲၤခီဖျိဝဲဒၣ်တဆီဘၣ်တဆီ မ့မ့ၢ်ယၤယအိၣ်လၢဝ့ၢ်ပူၤမ့ၢ်နီၤ ယတလဲၤခီဖျိဘၣ် နာ်က့အယါသးမ့ၢ်နီၤ ဒ်ပှၤတဲန့ၣ်ဒၣ်, ဒီးပအိၣ်လၢဝ့ၢ်ပူၤ ယၤယဆိကမိၣ်သးလၢယမိၢ်ယပၢ်ဒီး ဘၣ်ကွၢ်ဆၢၣ်မဲာ်တၢ်တခါခါလီၤမ့ၢ်နီၤ. လၢယသးပူၤန့ၣ် ဘၣ်ဆၣ်သနာ်က့န့ၣ် ယဃ့တၢ်လၢကစၢ်ယွၤအအိၣ်, ဒီးတလါဘျဲၣ်မး ယက့ၤတုၤဘၣ်လၢဟံၣ်မ့ၢ်နီၤ. ယက့ၤလၢဟံၣ်ဒီး ဖဲန့ၣ်ဆၢကတီၢ်ပအိၣ်လၢစဲးဆူၣ် ပက့ၤတုၤဖဲစဲးဆူၣ်တဆီဒီး ပဘၣ်က့ၤလၢပသဝီန့ၣ်လၢချံမ့ၢ်နီၤ. ဖဲနက့ၤ ပက့ၤလီၤထံကျိဒီဆါန့ၣ်န့ၣ် နထံၣ်ဘၣ်ထဲပှၤအသိၣ်သ့ၣ်တဖၣ်နီၤ, န့ၣ်န့ၣ် တၢ်နၢလၢနၢ တၢ်အသိၣ်သ့ၣ်တဖၣ် နထံၣ်ဘၣ်ဒီး နအီၣ်အီထီၣ်တဝံၣ်တဘဲဘၣ်မ့ၢ်နီၤ. တၢ်အံၤန့ၣ်မ့ၢ်ဝဲဒၣ်တၢ်လဲၤခီဖျိ ဖဲလၢနာ်က့ကလံၤမုၢ်လၢ ပဝဲလၢ ဘၣ်ကွၢ်ဆၢၣ်မဲာ်သ့ၣ်တဖၣ် ဒီးပှၤလၢအိၣ်လၢလၢပူၤတၢ်သ့ၣ်တဖၣ် ဒီးပှၤလၢဘၣ်ကွၢ်ဆၢၣ်မဲာ်တၢ်နးန့ၣ် ပဝဲအိၣ်ဝဲဒၣ်အါမးန့ၣ်လီၤ. မ့မ့ၢ်ပဝဲဟံၣ်ဖိဃီဖိဒူၣ်ဖိထၢဖိ ပတဘၣ်ဒိဘၣ်ထံးနီတဂၤဘၣ်န့ၣ် တၢ်အံၤန့ၣ်မ့ၢ်ဒၣ်ကစၢ်ယွၤအဘျုးအဖှိၣ်တၢ်ဆိၣ်ဂ့ၤန့ၣ်လီၤ. ဒီးပမ့ၢ်ကွၢ်က့ၤဖဲ နာ်က့လီၤဝံၤဒီး ယကဘၣ်မၤလိတၢ် BTh သၢနံၣ်တနံၣ်အဂီၢ်န့ၣ်န့ၣ် ယမိၢ်တဲဒၣ်လၢ ယပာ်နၤကၠိတန့ၢ်လၢၤဘၣ် တဘၣ်ထီၣ်လၢၤရံၣ်မ့ၢ်နီၤ. ဖဲန့ၣ်ဆၢကတီၢ်န့ၣ် ယဲအံၤတန့ၢ်ဘၣ် ယကလဲၤလီၤ ယကလဲၤလီၤ ယကလဲၤနီၤ ဒီးယပာ်လီၤယသးဒီးယဟဲလီၤ. ယဟဲဒီးဖဲန့ၣ်ဆၢကတီၢ်န့ၣ် ကၠိခိၣ်ကၠိနၢ်သ့ၣ်တဖၣ်ကျဲၤတၢ်လၢပဝဲသ့ၣ်တဖၣ်အဂီၢ်ဒီး ခီဖျိလၢကစၢ်ယွၤအဘျုးအဖှိၣ်တၢ်ဆိၣ်ဂ့ၤအဃိသတးဒီး 2010 န့ၣ် ယဖျိထီၣ်ဝဲဒၣ် BTh ဂ့ၤဂ့ၤဘၣ်ဘၣ်စ့ၢ်ကီးန့ၣ်လီၤ. ဒီးဒ်န့ၣ်အသိး ယမၤတၢ်လၢကၠိ 2 နံၣ်ဝံၤဒီး 2013 ယက့ၤထီၣ်က့ၤဝဲဒၣ် M.Div. ဖဲ ဖဲန့ၣ်ဆၢကတီၢ်စ့ၢ်ကီး ယမိၢ်တဲယပာ်နၤကၠိတန့ၢ်ဘၣ်, နကလဲၤလီၤကၠိန့ၣ် ယကွၢ်နၤတန့ၢ်ဘၣ်. ဖဲန့ၣ်ဆၢကတီၢ်ယပူၤသ့ၣ်တဖၣ်န့ၣ် အဝဲအတီၤထီလီၤမ့ၢ်နီၤ, ခွံတီၤတီၤတဆံဒီး ကဲလီၤသးလၢယပူၤအပိာ်ခွါသၢဂၤန့ၣ် ထီၣ်အတီၤတဆံဒ်သိးသိးမ့ၢ်နီၤ, အစံာ်ပိာ်ခွါတဂၤန့ၣ်န့ၣ် ထီၣ်ဝဲဒၣ်တတီၤန့ၣ် က့ၤထီၣ်လၢခံတီၤ တဘၣ်အတၢ်တူၢ်လိာ်သးတဘၣ်. မ့မ့ၢ်ယပူၤပိာ်ခွါအဒိၣ်တဂၤန့ၣ်န့ၣ် မ့ၢ်လၢယပူၤပိာ်မုၣ်အဒိၣ်တဂၤန့ၣ် ကဘၣ်ထီၣ်ဝဲဒၣ်အဝ့ၢ်သ့ၣ်အဃိသတးန့ၣ် အဝဲသ့ၣ်ဘၣ်အိၣ်ကတီၤ ဖဲအတီၤတဆံတနံၣ်တဘၣ် ကဲလီၤအတီၤတဆံသၢဂၤတဘၣ်. ယမိၢ်န့ၣ်တဲယပာ်နၤတန့ၢ်ဘၣ်, ယတဲနပာ်ယၤမ့ၢ်တန့ၢ်န့ၣ် ယကလဲၤထီၣ် ယကကျဲဒၣ်ယတၢ်လီၤမ့ၢ်နီၤ. လၢကစၢ်ယွၤအဘျုးဖှိၣ်တၢ်ဆိၣ်ဂ့ၤအဃိသတးဒီး အမ့ၢ်တသၢနံၣ်စ့ၢ်ကီးန့ၣ် ကစၢ်ယွၤဆှၢခီဖျိယၤ ဒီးယမၤလိဘၣ်တၢ်, ဒီး2015 န့ၣ် ယဖျိထီၣ်က့ၤဘၣ်ဝဲ ဒီး2015 နံၣ်န့ၣ် ယဖျိထီၣ်ဒီးယနုာ်လီၤမၤဘၣ်တၢ်လၢ Croatia လၢမ့ၢ်ဝဲဒၣ်ဝဲၤကျိၤလၢသးစၢ်တၢ်မၤအဂီၢ်, ဒီး2016 နံၣ် ဒိးတ့ဒိးဖျီယသးဒီးသရၣ်, ဒီး2017 လါ June 5 သီန့ၣ် ဒိးန့ၢ်ဘၣ်ဖိမုၣ်ဖိ တၢ်ဂ့ၢ်စးထီၣ်ဖဲအံၤန့ၣ်လီၤ. မ့ၢ်အဂ့ၢ်ဒ်လဲၣ် ဖိမုၣ်ဖိအံၤန့ၣ် ပဒိးန့ၢ်ဘၣ်ဝံၤဒီး အဝဲန့ၣ်စးထီၣ်လၢအိၣ်ဖျဲၣ်ဝံၤတဆီတဆီတလါဘျဲၣ်န့ၣ် အဝဲတၢ်ကိၢ်စးလီၤထီၣ်မ့ၢ်နီၤ, တၢ်ကိၢ်စးလီၤထီၣ်တဆီဘၣ်တဆီဒီး ဒ်ဖိသၣ်အန့ဆၢၣ်အသိး ပှၤတဲပှၤမ့ၢ်နီၤ, ဖိသၣ်န့ၣ်န့ၣ် အိၣ်တမုာ်ဝံၤဒီး ဒိၣ်လီၤတဆီတဆီဒ်န့ၣ်လီၤမ့ၢ်နီၤ. ဘၣ်ဆၣ်သနာ်က့န့ၣ် ယဖိမုၣ်တဂၤန့ၣ် ခံနွံတဘျီ, သၢနွံတဘျီ, တလါတဘျီန့ၣ် အဝဲအလိကိၢ်ကဖး အလိကိၢ် ပုံမှန်လီၤမ့ၢ်နီၤ. ဒီးတုၤလၢအဝဲအိၣ်ဃုလါန့ၣ် အဝဲအပုံစံပြောင်းမ့ၢ်နီၤ, အခိၣ်န့ၣ် ဖဲအံၤန့ၣ် ဟဲမးအိၣ်ထီၣ်အသး ဒီးအတၢ်ပတဲကၠီန့ၣ်ဆဲး, ဒီးယတဲကသံၣ်သရၣ်မုၣ် ယဖိမုၣ်တဂၤအံၤန့ၣ် တဒ်သိးပှၤအဖိမ့ၢ်နီၤ, အဝဲအတၢ်အိၣ်သးန့ၣ် တဒ်သိးဘၣ်. ဖဲန့ၣ်ဆၢကတီၢ်ကသံၣ်သရၣ်မုၣ်တဲလၢ ပှၤအဂၤတကယၤန့ၣ် ကဲထီၣ်သးမီဧိၤဒီး, ဒီးဖဲန့ၣ်ဆၢကတီၢ်န့ၣ် ယဖိမုၣ်တဂၤန့ၣ် အိၣ်တမုာ်အလိၤကသါ မုၢ်နၤခီန့ၣ် ပတမံဘၣ်ဘၣ်. ဒီးတဆီဘၣ်တဆီဒီး သရၣ်မုၣ်တဲလၢ အလိၤမ့ၢ်တခုၣ်လီၤန့ၣ် ပကစ့အသွံၣ်မ့ၢ်နီၤ, ဒီးယတခိးဘၣ် မုၢ်ယဲၢ်နံၤဟါခီ မုၢ်ဃုနံၤန့ၣ်န့ၣ် ယလဲၤလၢ ရန်ကင်းကလေးဆေးရုံ, ဒီးဖဲန့ၣ်ဂ့ၤ ပလဲၤတုၤဒီး ကသံၣ်သရၣ်န့ၣ်တဲလၢ ကလေးကဒီး အသားဖြူတာ ပုံမှန်လား ဒီးတဲန့ၣ်မ့ၢ်နီၤ, ဒီးယတဲလၢမ့ၢ်ဒီး အဝဲအညၣ်ဝါဒ်န့ၣ် ယတဆိကမိၣ်လၢယဖိမုၣ်န့ၣ် ဘၣ်တၢ်တခါခါမ့ၢ်နီၤ, ဒီးကသံၣ်သရၣ်တဲယၤလၢ thalassemia န့ၣ် နသ့ၣ်ညါဧါ, ယတဲယတသ့ၣ်ညါ, thalassemia တၢ်ဆါနသ့ၣ်ညါ, ယတဲယတသ့ၣ်ညါဧိၤ, thalassemia န့ၣ်မ့ၢ်ဝဲဒၣ် ဖိသၣ်လၢဘၣ်လိၣ်တၢ်သွံၣ်မ့ၢ်နီၤ, အသွံၣ်စှၤသ့ၣ်တဖၣ်န့ၣ်, ဒီးအဝဲတဲလၢ ဘၣ်ဆၣ်န့ၣ် သးကွၢ်လီၤဂာ်လီၤမ့ၢ်နီၤ, ပကမၤကွၢ်မ့ၢ်ဝံၤမးဒီး မ့ၢ်ယၤတမ့ၢ်ယၤမ့ၢ်နီၤ, ဖဲန့ၣ်ဆၢကတီၢ်န့ၣ် ပဝဲလၢ ပတသ့ၣ်ညါတၢ်မ့ၢ်နီၤ, ပအိၣ်လၢဝ့ၢ်ပူၤသနာ်က့န့ၣ် တၢ်ဆူးတၢ်ဆါန့ၣ် ပသ့ၣ်ညါဒၣ် လိကိၣ်ညၣ်အူဟၢဖၢဆါ တၢ်ကိၢ်ထီၣ်ဒ်န့ၣ်လီၤနီၤ, ဘၣ်ဃးဒီးတၢ်ဆူးတၢ်ဆါအဂၤဒုး ပတသ့ၣ်ညါ လီၤတံၢ်လီၤဆဲးမ့ၢ်နီၤ, ဖဲန့ၣ်ဆၢကတီၢ်န့ၣ် ကသံၣ်သရၣ်မၤကွၢ်ဝံၤဒီး အသၢတထီၣ်လီၤဒံးဘၣ်, ဒီးအဟါခီန့ၣ် အဝဲယဖိမုၣ်န့ၣ် ဘၣ်စးထီၣ်တြီသွံၣ်န့ၣ်လီၤ, တနံၣ်တလါ အဝဲစးထီၣ်တြီဝဲဒၣ်အသွံၣ်, ဒီးလၢခံန့ၣ် တၢ်အသၢန့ၢ်ဝဲဒၣ်လၢယဖိမုၣ်န့ၣ် မ့ၢ်ဝဲဒၣ် thalassemia major မ့ၢ်နီၤ, ဒီးကသံၣ်သရၣ်န့ၣ် အဝဲရှဲပၠးဝဲတခါတခါ တၢ်လၢ thalassemia န့ၣ် အိၣ်ဝဲဒၣ် major အိၣ် minor အိၣ်မ့ၢ်နီၤ, ပှၤ minor သမါန့ၣ် ဘၣ်တြီသွံၣ်သၢလါတဘျီ ဃုလါတဘျီ တနံၣ်တဘျီမ့ၢ်နီၤ, မ့မ့ၢ် major ဖိဒံဖိသၣ်တဆၢန့ၣ် အဝဲသ့ၣ်ဘၣ်တြီဝဲဒၣ် တလါတဘျီ တလါတဘျီမ့ၢ်နီၤ, ဒီးယကွၢ်လၢတၢ်ဆါဟံၣ်ပူၤစ့ၢ်ကီးန့ၣ် ဖိသၣ်လၢ ဘၣ်တြီသွံၣ်ဒ်သိး ယဖိမုၣ်ဖိစ့ၢ်ကီးန့ၣ်န့ၣ် အိၣ်ဝဲဒၣ်အါမးလီၤမ့ၢ်နီၤ, တနီၤနီၤန့ၣ်လၢ ယဲၢ်လါဖိ တနီၤနီၤသၢလါဖိန့ၣ် အဘၣ်ဟဲတြီဝဲအသွံၣ်အိၣ်ဝဲဒၣ်န့ၣ်မ့ၢ်, အဃိသတးဒီးတၢ်လဲၤခီဖျိအံၤန့ၣ် မ့ၢ်တၢ်တာ်ဖးဒိၣ်လၢ ပဝဲမိၢ်ပၢ်ခံဂၤအဂီၢ်န့ၣ်လီၤ. ဒီး ပဆိကမိၣ်သးလၢ ယသကိးမုၣ်တဂၤဝဲ အဝဲတဲဝဲဒၣ်လၢ သးကအိၣ်ဖျဲၣ်ဘူးထီၣ်န့ၣ် သးဃ့ကစၢ်ယွၤလၢ ယဖိတဂၤန့ၣ် ကအိၣ်ဖျဲၣ်တၢ်အစုအခီၣ်ဂ့ၤ အက့ၢ်အဂီၤကဂ့ၤကလၢပှဲၤခဲလၢာ်, ဒီးမ့ၢ်အံၤတၢ်န့ၣ် ပအိၣ်ဖျဲၣ် ကစၢ်ယွၤအဘျုးဖှိၣ် အိၣ်ဖျဲၣ်ထီၣ်ဘၣ်ဖိမုၣ်န့ၣ် က့ၢ်ဂီၤလၢပှဲၤခဲလၢာ်မ့ၢ်နီၤ, ဘၣ်ဆၣ်သနာ်က့န့ၣ် လၢခံမး မၤန့ၢ်ဘၣ်တၢ်ဆါအံၤလၢမ့ၢ်မွေးရာပါ သွေးအားနည်းရောဂါဝဲအံၤန့ၣ် မ့ၢ်တၢ်တာ်ဖးဒိၣ်လၢပဝဲမိၢ်ပၢ်ခံဂၤအဂီၢ်န့ၣ်လီၤ. ဒီးပဃ့တ့ၢ်တၢ်လၢကစၢ်ယွၤအအိၣ်န့ၣ်လီၤ. ဒီးကစၢ်ယွၤ ဒုးလဲၤခီဖျိဘၣ်တၢ်အံၤအဃိသတးန့ၣ် ပကိးကၠံစးဘၣ်မ့ၢ်နီၤ, တနီၤနီၤန့ၣ် ကသံၣ်သရၣ်သ့ၣ်တဖၣ်န့ၣ် အဝဲသ့ၣ်တဲ နင်တို့က ကရင်လူမျိုးလားတဲ့, ကရင်လူမျိုးဆိုရင် ဒီရောဂါ အမြဲတမ်းဖြစ်တယ်ပေါ့နော်, ဖြစ်နေကျပေါ့နော်. အဃိသတးန့ၣ်န့ၣ် မ့ၢ်ပကဘၣ်ဆိကမိၣ်လိာ်သးလၢ အိ ယၤန့ၣ်ပှၤကညီကလုာ်အဃိသတးဒီး မ့ၢ်တၢ်ဆါအံၤန့ၣ် ဘၣ်ပှၤမ့ၢ်နီၤ, ဒီးအဝဲသ့ၣ်သုကွၢ်လၢသုမျိုးရိုးန့ၣ် ပှၤဘၣ်တၢ်ဆါဒ်အံၤအိၣ်ဧါမ့ၢ်နီၤ, တအိၣ်ဘၣ်မ့ၢ်နီၤ. တၢ်အံၤန့ၣ်မ့ၢ်ဝဲဒၣ် တၢ်မၤကွၢ်ဒီးတၢ်လဲၤခီဖျိလၢ ပကဘၣ်ဒုးဒိၣ်ထီၣ်ဖိတဂၤအံၤလၢကစၢ်ယွၤဟ့ၣ်ပှၤ မ့ၢ်ဝဲဒၣ်ကစၢ်ယွၤအတၢ်ဟ့ၣ်ပှၤ လၢပကလဲၤခီဖျိဃုာ်ဒီးဖိမုၣ်တဂၤအံၤစ့ၢ်ကီးန့ၣ်လီၤ. ဒီးတဆီဘၣ်တဆီဖိမုၣ်တဂၤအံၤန့ၣ် ဘၣ်တြီဝဲဒၣ်သွံၣ် အသီယဲၢ်ဆံတဘျီ အသီယဲၢ်ဆံတဘျီ, ဒီးစးထီၣ်ဖဲ မငါကၢၢ်မ့ၢ်နီၤ, မငါကၢၢ်လါမ့ၤန့ၣ် အဝဲ စးထီၣ်အိၣ်တမုာ်, အိၣ် အိၣ်တမူဒိၣ်ဒိၣ်ကလဲာ်ဒီး အတၢ်ကိးန့ၣ်တလီၤဘၣ်. ပဆိကမိၣ်သးလၢ ဒ်သိးကဘၣ်တြီသွံၣ်ဒ်သိးလၢညါလီၤမ့ၢ်နီၤ. ဘၣ်ဆၣ်သနာ်က့လၢခံ တဆီတဆီန့ၣ်န့ၣ် ပှၤစ့ၢ်ကီးဒီးဘၣ်လၢသွေးလွန်တုပ်ကွေး, သွေးလွန်တုပ်ကွေးဒီး ပအိၣ်လၢ KBC တၢ်ဆါဟံၣ်တဆီဘၣ်တဆီဒီး ကသံၣ်သရၣ်စ့ၢ်ကီးကွၢ်ပှၤအဂ့ၤကတၢၢ်လီၤ. ဒီးဖဲန့ၣ်အဆၢကတီၢ် ယဖိမုၣ်န့ၣ် အဝဲ shock ကဲလီၤတဘျီဘျီခံဘျီဘျီ ပတသ့ၣ်ညါအီၤနီၤ. အဝဲအစုခူၣ်ခီၣ်ခူၣ် ပတပာ်သူၣ်ပာ်သး သွေးလွန်တုပ်ကွေးန့ၣ် ဘၣ်ဒ်လဲၣ်န့ၣ် ယၤစ့ၢ်ကီး ယတၢ်လဲၤခီဖျိတအိၣ်ဒီး ယတသ့ၣ်ညါအီၤနီၤ. ဖဲန့ၣ်ဆၢကတီၢ်န့ၣ် ယဖိမုၣ်တဂၤန့ၣ်န့ၣ် ပှၤတဲလၢသွေးလွန်တုပ်ကွေးမ့ၢ်ဘၣ်န့ၣ် ဘၣ်အိၣ်ထံအါအါ ဘၣ်အိၣ်တၢ်ဆါထံ ဒီးကသံၣ်သရၣ်စ့ၢ်ကီးကွၢ်ကွၢ်အီၤ. ဘၣ်ဆၣ်သနာ်က့န့ၣ်န့ၣ် ယဖိမုၣ်တဂၤန့ၣ် တသ့မၤဟူးမၤဂဲၤအသးလၢၤ အဝဲမံနီၤအိၣ်ဒၣ်ပဲလဲဒီး အဝဲအဖံးအညၣ် ဟဲဘီၣ်လီၤ ဟဲဘီၣ်လီၤ ထံသ့ၣ်တဖၣ်နုာ်လီၤလၢအနီၢ်ကစၢ်ပူၤအါဒီး အဝဲန့ၣ် တသ့ကွၢ်တၢ်အိၣ်ဒ်န့ၣ်လီၤ. တဘျီဒီးသရၣ်မုၣ်န့ၣ် ဟဲတုၤတဘျီကွၢ်တဘျီ ဟဲဖိသၣ်အံၤန့ၣ်ဘၣ်တခါခါမး ဒီးအဝဲန့ၣ်ကွဲးလီၤလွဲစၢ်ဒီးမၢပလဲၤတဘျီဃီ နလဲၤတုၤတုၤလၢတၢ်ဆါဟံၣ်တဘျီ ကသံၣ်သရၣ်မုၣ်ရၢကလးနၤ တဲဖိသၣ်တဂၤအံၤ နးထဲညါဘၣ်မူမး သုဘၣ်ဟဲခဲအံၤလဲၣ် သုတသ့ၣ်ညါတၢ်မူမး သုကဲလၢမိၢ်ပၢ်မ့ၢ်နီၤ. ဖဲန့ၣ်ဆၢကတီၢ်န့ၣ် ယတဲသရၣ်မုၣ် ပအိၣ်ဒၣ်လၢတၢ်ဆါဟံၣ်လီၤမ့ၢ်နီၤ ဒ်ကသံၣ်သရၣ်ကျဲၤန့ၢ်ဝဲအသိးပအိၣ်လီၤ. ဒီးအဝဲသ့ၣ်တဲ နဖိအံၤန့ၣ်တၢ်မုၢ်လၢ်တအိၣ်ဘၣ် အဃိသတးန့ၣ်န့ၣ် ပကကွၢ်နၤအဂ့ၤကတၢၢ်လီၤ. အဃိသတးန့ၣ်န့ၣ် မံသံန့ၣ် မံသံဒီးသံ မံမူဒီးမူလီၤမ့ၢ်နီၤ. ဖဲန့ၣ်ဆၢကတီၢ် ယဲယမၤတၢ်မၤတဘၣ်ဘၣ် ဒီးသရၣ်မုၣ်သ့ၣ်တဖၣ်န့ၣ် အဝဲသ့ၣ်အီၤန့ၣ်မၤဝဲအဂ့ၤကတၢၢ်မ့ၢ်နီၤ. မၤန့ၢ်ဝဲအဂ့ၤကတၢၢ်ဒီး တဆီဘၣ်တဆီန့ၣ် တဲကဘၣ်ထီၣ်တၢ်ဆါဟံၣ် ကဘၣ်ဃုသွံၣ်လွံၢ်ဘျၢၣ် သွေးရည်ကြည်မ့ၢ်နီၤ ကဘၣ်တြီသွံၣ် ဒီးအဝဲတဲတခါတခါဝံၤဒီး ပကျဲၤတၢ်ဒီးပတၢ်ဘူၣ်တၢ်စၢၤ ပအိၣ်လၢတၢ်ဆါဟံၣ်သိး တၢ်မနုၤလိၣ်လိၣ်န့ၣ် ဘၣ်စိာ်ခဲလၢာ်မ့ၢ်နီၤ. လၢဝဲတဲသုဟဲန့ၣ် သုတၢ်ဘူၣ်တဆၢန့ၣ်အါ ပာ်လီၤလၢကတဲာ်ဖးလၢ် ဒီးပပာ်လီၤ ဝံၤဒီးအိၣ်ဒံးကသံၣ်သရၣ်မုၣ်ဟဲ လၢညါခီယၣ်က့န့ၣ် ပစးလီၤတြီဖိမုၣ်သွံၣ်န့ၣ် တၢ်ခဲလၢာ်ဘၣ်လီၤဘၣ်စးနီၤ စးထီၣ်ဖဲ အာဏာသိမ်းဝံၤ နောက်ပိုင်း ဒီးလၢခံန့ၣ် ကသံၣ်သရၣ်ဟဲထီၣ်အသီ ဒီးပလဲၤဒီး ဖဲန့ၣ်ဆၢကတီၢ်န့ၣ် သရၣ်မုၣ်ဟဲတဂၤ အဝဲန့ၣ်အနီၢ်ထီထီဖိတဘျီ အဝဲဖျဲလၢ်လၢ်ဖိတဘျီ ကတိၤတၢ်ဒီး ဟဲကတိၤတၢ်ဒီးယဖိမုၣ် ဖဲန့ၣ် ယဖိမုၣ်န့ၣ်န့ၣ် အဝဲ shock ကဲလီၤဒီးခုၣ်လီၤဒီး အမဲာ်ချံန့ၣ်ကွၢ်တၢ်ဒ်န့ၣ်လီၤ. ကသံၣ်သရၣ်တဲတၢ်လဲၣ် တတဲဆၢဝဲအီၤ ဒီးယတဲသရၣ်မုၣ်လၢအဝဲန့ၣ်န့ၣ် အနီၢ်ဆံးဒံးဒီး အါဒၣ်တက့ၢ် ပကတိၤကညီကျိာ်လီၤမ့ၢ်နီၤ. လၢဟံၣ်န့ၣ် ပကတိၤကညီကျိာ် ဘၣ်ဆၣ်မ့ၢ်ထီၣ်ကၠိခဲအံၤမးန့ၣ် လၢခံမးန့ၣ်န့ၣ် အဝဲသ့ၣ်ကတိၤပယီၤကျိာ်သ့လီၤ. သရၣ်မုၣ်န့ၣ် တၢ်အၢဘၣ်အီၤတဘျီ သုဝဲပှၤကညီကလုာ်ဝဲန့ၣ် သုအဲၣ်ဒိးပၢ သုအဲၣ်ဒိးမၤန့ၢ်ပၢဟီၣ်ခိၣ်တဘျီဒီး သုမ့ၢ်အဲၣ်ဒိးပၢတၢ်န့ၣ်န့ၣ် ဘၣ်မနုၤသုဘၣ်ဟဲလၢသးတၢ်ဆါဟံၣ်လဲၣ်. တဘျီလၢန့ၣ် တၢ်ကိၢ်တၢ်ဂီၤဘၣ်နၤ အဝဲန့ၣ် တဲနၤတဘျီ ပပပပ လၢခံဒီးတဲလၢ သုပှၤကညီကလုာ်ဝဲန့ၣ် က့ၤအိၣ်လၢသုတၢ်အိၣ်တၢ်ဆိးအလီၢ် တဘၣ်ဟဲလၢသးတၢ်ဆါဟံၣ်ဒီး လၢနဖိန့ၣ်န့ၣ် ကသံၣ်သရၣ်တဲနၤလၢတၢ်မုၢ်လၢ်တအိၣ် ဒီးကွၢ်လီၤဝဲဖီၣ်လီၤဝဲနဖိဒီး ဖိသၣ်အံၤဒီးတဲလၢနဖိအံၤန့ၣ်န့ၣ် တဂ့ၤလၢၤဘၣ်မ့ၢ်နီၤ ကသံလီၤဒီး ဒီးတဲ ယဲလၢယမၤတဘၣ်လၢၤ ဒီးပှၤတဲနၤဒ်ဒီးတၢ်လၢ ပမၤဆၢက့ၤန့ၣ်မ့ၢ်ဒၣ်တၢ်မဲာ်ထံလီၤမ့ၢ်နီၤ မဲာ်ထံလီၤ ဒီးပှၤကွၢ်ယၤခဲလၢာ်လီၤမ့ၢ် ဖဲပှၤလၢအိၣ်တၢ်ပူၤန့ၣ် ပှၤကညီန့ၣ်ပာ်ဒၣ်အိၣ်ဒၣ်ယၤတဂၤလီၤမ့ၢ်နီၤ အဃိသတးဒီးအဝဲတဲယၤ တဲယၤဝံၤဒီး ယပာ်မူထီၣ်က့ၤယသး ဝံၤဒီးလၢခံကသံၣ်သရၣ်ထါဟဲလၢခံတဂၤလီၤ ကတဲဝဲဒီး တဲ နၤန့ၣ်တၢ်မနုၤလူမျိုးဒီး ယတဲပှၤကညီဒီး နၤန့ၣ် ပှၤလၢ စစ်ဘေးရှောင် န့ၣ် ယတဲတမ့ၢ်ဘၣ် သရၣ်ယအိၣ်ဘၣ်ဖဲအင်းစိန်လီၤမ့ၢ်နီၤ ဒီးတဲလၢ နဘၣ်ကီဘၣ်ခဲမး နဟဲတုၤလၢသးဆေးရုံဘၣ်ဒီး တၢ်ကီဧါလီၤ ဟဲတဂၤအံၤ ဖဲန့ၣ်ဆၢကတီၢ်န့ၣ်ဒီး ယတဲတမ့ၢ်ဘၣ်ဒီး ကသံၣ်သရၣ်အဆံးဖိယဲန့ၣ်သ့ၣ်ညါပှၤမ့ၢ်နီၤ မ့ၢ်လၢယဖိမုၣ်ဘၣ်လဲၤတြီသွံၣ်တလါဘျဲၣ်ဘျဲၣ်တဘျီဃီဒီး အဝဲတဲဆံးဧါဒီးတမ့ၢ်ဘၣ်လီၤမ့ၢ်နီၤ အဝဲန့ၣ်ဘၣ်ဟဲတြီသွံၣ်ထီဘိလီၤဒီး အဝဲသ့ၣ်အိၣ်ဘၣ်ဖဲဝ့ၢ်ပူၤလီၤ ကသံၣ်သရၣ်ဖိသ့ၣ်တဖၣ်ဘၣ်က့ၤတဲမး ကသံၣ်သရၣ်ဖးဒိၣ်တဂၤအံၤန့ၣ်န့ၣ် အဝဲပာ်ကတီၤက့ၤဝဲအတၢ်ကတိၤလီၤ မ့ၢ်ဧါဒီး တၢ်လဲၤခီဖျိအံၤန့ၣ် မ့ၢ်ဝဲဒၣ်လၢအဝဲသ့ၣ် တၢ်ပၢတၢ်ပြးအပူၤ အဝဲသ့ၣ်အဲၣ်ဒိးဒိၣ်စိဒိၣ်ကမီၤ ဒီးထံၣ်ပဝဲပှၤကလုာ်ပှၤကညီသ့ၣ်တဖၣ် ပမဲာ်သးဆံးမ့ၢ်နီၤ ပဘၣ်လဲၤအိၣ်လၢအဝဲသ့ၣ်အိၣ် ဒီး တဆီတဆီဒီး ယဲယမၤတၢ်မၤတဘၣ်ဘၣ် ယဖိမုၣ်တဂၤစ့ၢ်ကီးန့ၣ်န့ၣ် ထံသ့ၣ်တဖၣ်ဟဲအါလီၤလၢအပူၤဒီး ဘီၣ်လီၤဘီၣ်လီၤ အဆ့ကၤလၢပလဲၤစိာ်န့ၣ် အဝဲကၤဝဲတဘၣ်လၢၤဘၣ် ပကၤဝဲတဘၣ်လၢၤဒီး ပကဘၣ်မၤလဲၣ်ဒီး တဆံၣ်ဆါအံၣ်ဆါတအိၣ်ထံလၢၤဘၣ် ဖဲန့ၣ်ဆၢကတီၢ်န့ၣ်ဒီး ယမၤတၢ်မၤတဘၣ်ဘၣ်ဒီး ယဖိမုၣ်န့ၣ် အဝဲထီၣ်ဝဲဒၣ် မုၢ်ယိာ်ခါန့ၣ် အဝဲ ကသံၣ်သရၣ်မုၣ်သိၣ်လိ တၢ်သးဝံၣ်မ့ၢ်နီၤ Jesus power super power နီၤ ဒီးယတဲဖိမုၣ်နသးဝံၣ်ဘၣ်ဒီး အဝဲသးဝံၣ်ဘၣ်ဒီး ပသးဝံၣ်ပဒီဖိမုၣ်ခံဂၤနီၤ ပသးဝံၣ်ပဒီဖိမုၣ်ခံဂၤဒီး ယဖိမုၣ်န့ၣ်န့ၣ် အဝဲတဆီတဆီဒီး ပှၤမၤန့ၢ်အီၤသွေးရည်ကြည်မ့ၢ်နီၤ နဘၣ်တြီသွေးရည်ကြည် လွံၢ်ဘလီ ဝံၤဒီးလၢခံန့ၣ် ကသံၣ်သရၣ်တဲလၢအဝဲကဘၣ်ဆံၣ်ဆါန့ၣ် ဖိသၣ်မးဆံၣ်ဆါတန့ၢ်န့ၣ် ဆံၣ်ဆါတန့ၢ်ဒီး အဆံၣ်ဒိခိၣ်ဖဲန့ၣ် အဆံၣ်ပှဲၤလီၤ ဒီးအဝဲစံးဆၢတန့ၢ်ဘၣ် မၤဝးအသးတန့ၢ်ဘၣ်, မံနီၣ်အိၣ်လၢတန့ၢ်ဘၣ်ဘၣ်, ဘၣ်အိၣ်ပဲလဲၣ်, ဘၣ်အိၣ်ဒီးကလၢၣ်ထၢၣ်အပူၤ ဘၣ်ကျံဂၤအချၢဘၣ်နီၤ. ဖဲန့ၣ်ဆၢကတီၢ်န့ၣ် တၢ်လဲၤခီဖျိအံၤနာ်လၢ ပဝဲလၢမ့ၢ်မိၢ်သ့ၣ်တဖၣ်အဂီၢ်, သရၣ်ဒုဂၤန့ၣ်န့ၣ် အဝဲသ့ၣ်တဖၣ်န့ၣ် ဟဲလၢတၢ်ဖီခိၣ်တန့ၢ်ဘၣ်နီၤ, ဘၣ်အိၣ်ဝဲဒၣ်လၢတၢ်ဖီလာ်, တၢ်ဆါဟံၣ်အဖီလာ်, ဒီးပဝဲလၢမ့ၢ်မိၢ်သ့ၣ်တဖၣ်န့ၣ် ပထံၣ်ဘၣ်ပဖိအတၢ်ကွၢ်ဆၢၣ်မဲာ်အံၤန့ၣ် မ့ၢ်တၢ်လၢအကီခဲလၢပတၢ်အိၣ်မူအဂီၢ်န့ၣ်လီၤ. ဘၣ်ဆၣ်သနာ်က့န့ၣ် ခီဖျိလၢကစၢ်ယွၤဘျုးဖှိၣ်တၢ်ဆိၣ်ဂ့ၤ မိၢ်ပၢ်သရၣ်သမါသ့ၣ်တဖၣ်အတၢ်ထုကဖၣ်အဃိသတးဒီး ဖိမုၣ်အံၤန့ၣ် အိၣ်ဆူၣ်ထီၣ်က့ၤဝဲ ဘျါက့ၤဝဲဒၣ် တနံၤန့ၣ် မ့ၢ်ဝဲဒၣ်လၢကစၢ်ယွၤအဘျုးအဖှိၣ်တၢ်ဆိၣ်ဂ့ၤန့ၣ်လီၤ. အဃိသတးဒီး လၢပတၢ်အိၣ်မူတၢ်လဲၤခီဖျိတကတီၢ်အံၤဘၣ်နီၤ, အကတီၢ်ဝဲဒၣ်အါမး လၢတၢ်လဲၤခီဖျိတကတီၢ်ဘၣ်တကတီၢ်န့ၣ်လီၤ. လၢတၢ်လဲၤခီဖျိအဖီခိၣ်န့ၣ်န့ၣ် ပမ့ၢ်က့ၤဂံၢ်ထီၣ်ဘါထီၣ်က့ၤန့ၣ် မ့ၢ်ဝဲဒၣ်လၢကစၢ်ယွၤအဘျုးအဖှိၣ်အတၢ်ဆိၣ်ဂ့ၤန့ၣ်လီၤ. ဒ်ဖမၢက ပဝဲၢ်သရၣ်မုၣ်ဖးဖျါထီၣ်ဝဲဒၣ် လံာ်စီဆှံလၢပာ်ဖျါထီၣ်ဝဲဒၣ် စံၣ်တဲၤတဲလီၤတၢ်ဆၢဒိၣ် 3 ဆၢဖိ 11 န့ၣ် ပာ်ဖျါထီၣ်ဝဲဒၣ် ယွၤမၤကယဲၢ်တၢ်ခဲလၢာ်အိၣ်ဒီးအဃံအလၤလၢအကတီၢ်ဒၣ်ဝဲ, ဒီးပာ်တၢ်အထူအယိာ်လၢအသးကံၢ်ပူၤဘၣ်ဆၣ်ဒီး တၢ်လၢယွၤမၤဝဲလၢအခီၣ်ထံးပၢၢ်လၢအကတၢၢ်န့ၣ် ပှၤကညီတနၢ်ပၢၢ်ဘၣ်နီတဂၤဘၣ်. တၢ်အံၤန့ၣ်မ့ၢ်ဝဲဒၣ် ကစၢ်ယွၤအတၢ်ဟ့ၣ်ပှၤ အတၢ်ခွဲးတၢ်ယာ်လၢပကအံးထွဲကွၢ်ထွဲဘၣ် ပဖိတဂၤအံၤ, ဒီးခီဖျိလၢဖိတဂၤအံၤဒိးန့ၢ်ဘၣ် တၢ်ဆူးတၢ်ဆါဒ်အဃိသတးန့ၣ် ပကအိၣ်က့ၤစၢ်ဘၣ်ဝဲနီၤ, ပဒီပုၢ်ဝဲၢ်လၢ ပာ်တြီတၢ်သွံၣ်ဒ်သိးပဝဲသ့ၣ်တဖၣ်အိၣ်ဝဲဒၣ်အါမးဝဲနီၤ. တၢ်အံၤန့ၣ်မ့ၢ်ဝဲဒၣ်တၢ်လဲၤခီဖျိ လၢပဝဲဟံၣ်ဖိဃီဖိဒီး လီၤဆီဒၣ်တၢ်လၢယနီၢ်ကစၢ်ဒၣ်ဝဲ, ဒ်ယမ့ၢ်မိၢ်တဂၤအသိး ယကအိၣ်ဒီးသးအဂံၢ်အဘါအလၢပှဲၤ, ယကလဲၤခီဖျိတၢ်အလၢပှဲၤဒီးအိၣ်ဒီးတၢ်အုၣ်သး လၢကစၢ်ယွၤအတၢ်မၤဂ့ၤသ့ၣ်တဖၣ်န့ၣ်လီၤ. တၢ်ဘျုး.